လၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ် တနံၤညါအံၤ ယကဟဲဖးပၠးက့ၤသုတၢ်ကစီၣ်တခါဒီး တၢ်ကစီၣ်န့ၣ်ဟံးန့ၢ်လၢ สำนักข่าวชายขอบ လၢကိၤလၤဝါကိးဝဲဒၣ်လၢ Transborder News အနီၢ်ကီၢ်န့ၣ် တၢ်ကစီၣ်ဝဲအံၤန့ၣ် ယကွဲးဃာ်လၢမဟါလံ. ဘၣ်ဆၣ်နာ်က့ဒီး တၢ်ဆၢကတီၢ်လၢယရၤလီၤတအိၣ်ဘၣ်အဃိသတး ယဟဲရၤလီၤက့ၤလၢတဟါညါအံၤန့ၣ်လီၤ. လၢ 4 သီဟါအံၤန့ၣ်လီၤ. တနံၤညါအံၤ လါထီၣ် 4 သီ လါအ့ ဝံသးစူၤ လါမ့ၤ 2018. တၢ်ကစီၣ်ခိၣ်တီကွဲးဒၣ်ဒ်အံၤ, ပှၤကချ့ၣ်ဖိတဖၣ်ဂဲၤဆၢထၢၣ်တြီဝဲဒၣ်တၢ်မဒီ လၢဒုးတၢ်ဖဲကလံၤစိး, ဒီးဃ့လၢ NLD ကဆၢထၢၣ်လၢကမျၢၢ်တခီ လၢကမၤစၢၤပှၤဘၣ်စံၣ်တၢ်ဒုး 2000 ဂၤလၢပှၢ်ပူၤ တဲဝဲဒၣ်. အဝဲန့ၣ်မ့ၢ်တၢ်ကစီၣ်ခိၣ်တီဒီးကွဲးဆူမဲာ်ညါဒ်အံၤ, ဖဲအ့ဖြ့ၣ် 30 2018 ပှၤကချ့ၣ်ဖိ 5000 ဂၤလၢဝ့ၢ်မ့ၢ်ကၠံနၤ ကချ့ၣ်ကီၢ်စဲၣ်ဝ့ၢ်ခိၣ် ဟဲထီၣ်ကိးသတြီလၢကျဲမုၢ်ပူၤ ဒ်သိးပဒိၣ်သုးကပတုာ်ကွံာ်အတၢ်ဒုးလၢကချ့ၣ်ကီၢ်စဲၣ်, ဒီးဃ့ထီၣ်စ့ၢ်ကီးလၢပဒိၣ်ကဆၢထၢၣ်လၢကမျၢၢ်တကပၤ, သုတပာ်တ့ၢ်ပှၤလၢအဘၣ်စံၣ်တၢ်ဒုးတဖၣ် 2000 ဂၤ လၢကချ့ၣ်ကီၢ်စဲၣ် ဖဲဝ့ၢ်ထါနဲ လၢအအိၣ်လၢပှၢ်ပူၤ ဟဲက့ၤထီၣ်တသ့ဒံးတဖၣ် ဒီးပသ့ၣ်ညါဘၣ်လၢပှၤစံၣ်တၢ်ဒုးတဖၣ် အတၢ်အီၣ်စှၤလီၤ ဒ်အမ့ၢ်ပိာ်မုၣ်ဖိသၣ် ဒီးပှၤမိၢ်ဒၢတဖၣ်လီၤ. အဝဲအံၤန့ၣ်မ့ၢ်တၢ်ကစီၣ်အဂ့ၢ်အကျိၤတနီၤနီၤ, ပထံၣ်ဘၣ်လၢကချ့ၣ်အကီၢ်စဲၣ်ပူၤ အတၢ်ဘၣ်သဂၢၢ်န့ၣ် တလီၤဆီလိာ်သးဒီး လၢပပှၤကညီတခီပၤဘၣ်. ဘၣ်တဘၣ်အတၢ်န့ၣ် ယကနၣ်ကနၣ်န့ၣ် ကနၣ်န့ၢ်ဒံးလၢပှၤကညီတခီပၤဒံး. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါဒ်အံၤ, တၢ်ကစီၣ်စံးလၢပှၤကိးသတြီတၢ်တဖၣ် ဃ့ထီၣ်ဝဲဒၣ်လၢပယီၤကပတုာ်ကွံာ်အတၢ်သူကဘီယူၤဟဲခးတၢ်တဖၣ်, ဒီးတၢ်သူဝဲသုးအတၢ်ဆီၣ်သနံး, ဒီးမ်အကဟဲကတိၤသကိးတၢ်လၢထံရူၢ်ကီၢ်သဲးအကျိၤအကျဲ, ဒီးမ် NLD အပဒိၣ်သုတပာ်တ့ၢ်ပှၤဘၣ်စံၣ်တၢ်ဒုးတဖၣ်တဂ့ၤ, ပှၤကိးသတြီတဖၣ်စံးဝဲ, တၢ်လၢကဘၣ်မၤခဲအံၤန့ၣ် ကဘၣ်ဆှၢပူၤပှၤစံၣ်တၢ်ဒုးတဖၣ်လၢလီၢ်ပူၤဖျဲး, ဒီးကဘၣ်တၢ်ကဟုကယာ် ပှၤစံၣ်တၢ်ဒုးတဖၣ်တထံၣ်ဃီ တဲဝဲဒၣ်, လၢယိၤကျိာ်တဲဝဲဒၣ်လၢ ต้องได้รับการคุ้มครองทันที ခီပညီလၢပှၤစံၣ်တၢ်ဒုးတၢ်ယၤသ့ၣ်တဖၣ်အဂီၢ်န့ၣ်, ဘၣ်မနုၤအဃိသတးလဲၣ်န့ၣ် အသုဝဲသ့ၣ်တဖၣ်န့ၣ် တၢ်ကဟုကယာ်သ့ၣ်တဖၣ်လၢအသုဝဲအဂီၢ်န့ၣ်တအိၣ်ဘၣ်. အဃိသတးဒီး တၢ်လၢတၢ်ကဟုကယာ်တအိၣ်ဘၣ်န့ၣ် မၤသးဒ်သိးဒီးပကတဲသ့မးလၢ မ့မ့ၢ်ထီၣ်န့ၣ်ဒီးထီၣ်မံၤမး အခီပညီတအိၣ်ဒီးအကစၢ်ဘၣ်. ထီၣ်မံၤခီဖျိလၢတအိၣ်ဒီးအကစၢ်ဘၣ်အဃိသတးဒီး မတၤလဲၣ်မတၤလဲၣ် ဘၣ်သးလဲၤခးအီၣ်ဒီးသ့လီၤ. အဃိသတးဒီးအဝဲအံၤန့ၣ် တဲဝဲဒၣ်ပှၤလၢအစံၣ်တၢ်ဒုးတဖၣ်န့ၣ် မ်ကဒိးန့ၢ်ဘၣ်တၢ်ကဟုကယာ်အီၤတထံၣ်ဃီတဲဝဲ, ဒီးကွဲးကဒီးဆူမဲာ်ညါဒ်အံၤ တဲဝဲဒၣ်နၢ်ဖူ ပှၤမံၤတဂၤနီၤ နၢ်ဖူ ပှၤကိးသတြီတၢ်အကျါတဂၤစံးဝဲ ပှၤလၢအအိၣ်ကတံာ်ထီတဖၣ် မ့ၢ်ပှၤသးပှၢ် ပှၤမိၢ်ဒၢ ပိာ်မုၣ် ဒီးဖိသၣ်စှၤန့ၢ် 5 နံၣ်တဖၣ်, ပှၤသ့ၣ်တဖၣ်အံၤ ဘၣ်တူၢ်တၢ်နးတၢ်ဖှီၣ်အဃိ ဃ့ကညးဘၣ်သုး ဒီးပဒိၣ်လၢကသးကညီၤပှၤတဖၣ်အံၤ, ဒီးပျဲပှၤသ့ၣ်တဖၣ်န့ၣ် န့ၢ်က့ၤတၢ်သဘျ့ချ့ချ့, မ့ၢ်လၢပှၤတဖၣ်အံၤ ကတံာ်ထီလၢပှၢ်ပူၤ စးထီၣ်လၢအ့ဖြ့ၣ် 11 သီလံ, နၢ်ဖူစံးဝဲဒၣ်ဒ်န့ၣ်. ဒီးဆူမဲာ်ညါအဂၤတဂၤကဒီးတဲကဒီးဝဲဒၣ်အမံၤလၢနီထါအီၤ လၢအမ့ၢ် All Christian Order IDP Assistance Committee ကရၢခိၣ် လၢအအိၣ်ဖဲဝ့ၢ်ထါနဲ ပာ်ဖျါထီၣ်ဝဲလၢ ဆဲးကျိးဒီးပှၤစံၣ်တၢ်ဒုးတဖၣ် အလီၢ်ခံကတၢၢ်တဘျီဖဲ 17 သီလါအ့ဖြ့ၣ် 2018, ပှၤစံၣ်တၢ်ဒုးတဖၣ်စံးဝဲလၢ အတၢ်အီၣ်လၢာ်လံ, ဝံၤအလီၢ်ခံတသ့ၣ်ညါလၢၤဘၣ်, မ့ၢ်မၤက့ၤအသးဒ်လဲၣ်. ပှၤကိးသတြီတၢ်တဂၤစံးကဒီးဝဲလၢ အဘၣ်သးဝဲလၢ NLD ကမ့ၢ်ပှၤလၢကျဲၤဃူကျဲၤဖိးက့ၤ ခံကပၤလၢာ်အတၢ်ဒုးတဘျီအံၤန့ၣ်လီၤ. တၢ်တခါအံၤ ပတဲတသ့မးနီၤ, အတိခိၣ်န့ၣ်ဒီး ပဆိကမိၣ်သးမ့ၢ်လၢ အောင်ဆန်းစုကြည် ဒ်အဝဲဒၣ်မ့ၢ်ကမျၢၢ်တဂၤ န့ၢ်ဘၣ် Nobel ဒီးန့ၢ်ဘၣ်ဝဲဒၣ် အဆူးအခိၣ်ဖးသ့ၣ်တဖၣ် ဒီဒူၣ်ဒီထၢဟီၣ်ခိၣ်ဒီဖျၢၣ် န့ၢ်ဘၣ်ဝဲဒၣ်ထူကဘျၣ်စ့ကဘျၣ်သ့ၣ်တဖၣ်, ဒီးမ့ၢ်ပှၤမံၤဒိၣ်သၣ်ဒိၣ် အပတီၢ်တုၤဒၣ်လဲာ်လၢပှၤဒုးကဲထီၣ်က့ၤဝဲဒၣ်စ့ၢ်ကီးလၢတၢ်ဂီၤမူ ဘၣ်ဃးဒီး အောင်ဆန်းစုကြည် အဂ့ၢ်အကျိၤအံၤန့ၣ် ဒီးပဆၢမုၢ်လၢ်ပတိာ်ပာ်လၢ အဝဲမ့ၢ်ကဲထီၣ်ဘၣ်ပဒိၣ်န့ၣ် တၢ်ခဲလၢာ်ခဲဆ့ကအိၣ်ခ့, ကဘၣ်လီၤဖီၣ်ဒွ့, တၢ်သ့ၣ်တဖၣ်တၢ်ဒုးတၢ်ယၤကလီၤမၢ်ကွံာ်, တၢ်မၤအၢမၤနးကလၢာ်ကွံာ်, ဘၣ်ဆၣ်သနာ်က့ဒီး ဒ်သိးဒီးတၢ်ကစီၣ်သ့ၣ်တဖၣ်လၢယဖးဖျါထီၣ်ကွ့ၢ်ကွ့ၢ် ယဖးဖျါထီၣ်တ့လံထီဘိထီဘိန့ၣ်လီၤ. ဒီပုၢ်ဒီဝဲၢ်သ့ၣ်တဖၣ် ပလီၤသးကညီၤဘၣ်ဆၣ်သနာ်က့ဒီးပမၤတဘၣ်ဘၣ်. တၢ်ကစီၣ်စံးကဒီးဝဲဒၣ်လၢ ပှၤဟဲကိးသတြီတဘျီအံၤ ပၣ်ဃုာ်ဒီး တၢ်ဘူၣ်တၢ်ဘါအခိၣ်ဒ်အမ့ၢ် သီခါတၢ်ဘါ, ခရံာ်ဖိအတၢ်ဘါ, ဒီးကချ့ၣ်အပၣ်တံၣ်, အပၣ်တံၣ်န့ၣ် အခီပညီလၢ ပမ့ၢ်ကိးလၢယိၤကျိာ်န့ၣ် တဲဝဲဒၣ်လၢ พรรคการเมืองของคชิน အခီပညီ ကချ့ၣ်လၢပှၤလၢအဂဲၤဘၣ်ဃးလၢထံရူၢ်ကီၢ်သဲးတကပၤ, ပှၤဟူးဂဲၤလၢခွဲးယာ်ဂ့ၢ်ဝီ, ဒီးပှၤမ့ၢ်ကၠံနၤအဝ့ၢ်ဖိတဖၣ်အပၣ်ဃုာ်စ့ၢ်ကီးဝဲဒၣ်လီၤ. အခီပညီန့ၣ် ပှၤအဂၤ 5000 ကျါန့ၣ် ပၣ်ဃုာ်ဝဲဒၣ်ပှၤအကလုာ်အကလုာ်နီၤ, ပၣ်ဃုာ်ဒီးတၢ်ဘူၣ်တၢ်ဘါအကရၢ, ပၣ်ဃုာ်ဒီးပှၤဂဲၤထံရူၢ်ကီၢ်သဲးအကရၢ, ပၣ်ဃုာ်စ့ၢ်ကီးဒီးပှၤသဝီဖိပှၤပတီၢ်မုၢ်သ့ၣ်တဖၣ်စ့ၢ်ကီးလၢတၢ်ကိးသတြီတဘျီညါအံၤန့ၣ်လီၤ. ဒီး ကွဲးကဒီးဆူမဲာ်ညါဒ်အံၤ South Korea ဒီး North Korea မၤတၢ်မုာ်တၢ်ခုၣ်လံ ဘၣ်မနုၤလၢပထံပကီၢ် အကျဲဟးထီၣ်လၢတၢ်မုာ်တၢ်ခုၣ်တအိၣ်လဲၣ်. အဝဲန့ၣ်မ့ၢ်သီခါ Arsin Panawamsa စံးဝဲဒၣ်, အဝဲတဲဝဲဒၣ်လၢ South ဒီး North Korea န့ၣ် အတၢ်မုာ်တၢ်ခုၣ်န့ၣ် ကဲထီၣ်ဝဲဒၣ်လံ. ဘၣ်ဆၣ်သနာ်က့ဒီးလၢပဝဲဒၣ်တခီပၤန့ၣ် တၢ်မုာ်တၢ်ခုၣ်တအိၣ်လဲၣ်. အဝဲန့ၣ် သီခါတဂၤ သီခါအမံၤလၢ Arsin ပာ်ဖျါထီၣ်ဝဲဒၣ်အတၢ်ကတိၤ, ဒီးအဂၤတဂၤဒီးတဲဝဲဒၣ် ပယီၤမၤပှၤဒ်သိးပတမ့ၢ်ပှၤကညီဘၣ်, အခီပညီပှၤကူပှၤကညီ တၢ်လၢအအိၣ်ဒီးသးသမူလၢပကဲပှၤကညီဒီး တမ့ၢ်ထွံၣ်တမ့ၢ်ထိးဘၣ် အခီပညီပှၤကညီ, ပယီၤမၤပှၤဒ်သိးပတမ့ၢ်ပှၤကညီဘၣ်, မၤနးပှၤလၢတၢ်စုကဝဲၤ, ပတၢ်ခွဲးတၢ်ယာ်တအိၣ်ဘၣ်, တၢ်သ့ၣ်တဖၣ် ပတအဲၣ်ဒိးဘၣ်အဃိ ပဟဲထီၣ်ကိးသတြီန့ၣ်လီၤ. အဝဲအံၤန့ၣ်မ့ၢ် Jin Sao Chue စံးဝဲဒၣ်, Jin Sao Chue ဆိကမိၣ်ကမ့ၢ်ဝဲဒၣ်ကချ့ၣ် ထံဖိကီၢ်ဖိတဂၤ, အဃိသတးဒီး အဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်ထဲထဲအံၤ, တၢ်ကစီၣ်န့ၣ်လၢ တၢ်ကစီၣ်လၢအခိၣ်သ့ၣ်မ့ၢ်နီၤ လၢ Irrawaddy တၢ်ဂီၤသ့ၣ်တဖၣ် အဝဲဖဲယဖးအခါန့ၣ် အိၣ်ဒီးတၢ်ဂီၤနီၤ, ဘၣ်ဆၣ်သနာ်က့ဒီး ယတဟံးန့ၢ်ဘၣ်ဘၣ်တၢ်ဂီၤတခါန့ၣ်, တၢ်ဂီၤန့ၣ် ဟဲဝဲဒၣ်လၢ Kachin News Group ဒီးကျိးထံက့ၤလၢယိၤကျိာ်န့ၣ်လၢ สำนักข่าวชายขอบ ဒီးမ့မ့ၢ်ကျိးထံကဒါလၢပှၤကညီကျိာ်ဒုးဘၣ်ဒီးကမ့ၢ်လၢ ဒိၣ်ဒဲန့ၣ်လီၤနီၤ. အဃိသတးဒီး ဒီပုၢ်ဝဲၢ်သ့ၣ်အဝဲအံၤန့ၣ် ပကတဲတ့ၢ်မးလၢကချ့ၣ်တကပၤနာ်က့ အသုးဝဲသ့ၣ်တဖၣ် ဘၣ်သဂၢၢ်ဒီးတၢ်နးတၢ်ဖှီၣ်နးနးကျံၤကျံၤစ့ၢ်ကီးလီၤ. ပမ့ၢ်ဘၣ်ကွၢ်န့ၣ် ပှၤအဂၤ 2000 ဘျဲၣ်န့ၣ် တဟဲစံၣ်ထီၣ်ဘၣ်ဘၣ် အိၣ်လၢတၢ်ဒုးအကျါပၠးနီၣ်ဆိတဲဝဲဒၣ်. အခီပညီန့ၣ် ပမ့ၢ်တဲလၢပသုးက့ယဲၢ်န့ၣ် တၢ်ဒုးန့ၣ် အိၣ်ထီၣ်တဘျီတဘျီလီၤနီၤ, တၢ်ဘၣ်သဂၢၢ်လိာ်သးန့ၣ် အိၣ်ထီၣ်တဘျီတဘျီလီၤ. ဘၣ်ဆၣ်ဒီးလၢန့ၣ်တပၤန့ၣ် ကဲးလဲၣ်ကဝီၤယၤ ခးလိာ်သးဒီးပယီၤဟဲယါလီၤပၠးတကဘီယူၤပၠးဒီးတဲဝဲဒၣ် ခးလီၤဒီးကျိဖးဒိၣ်သ့ၣ်တဖၣ်, အဃိသတးဒီးဒူသဝီသ့ၣ်တဖၣ် ပှၤသဝီဖိသ့ၣ်တဖၣ်စံၣ်န့ၣ် တဲဝဲဒၣ် အတၢ်အီၣ်တၢ်အီန့ၣ်လၢာ်လံနီၤ, ဒီးပှၤဆဲးကျိးအသုဝဲသ့ၣ်တဖၣ်န့ၣ် တန့ၢ်လၢၤစ့ၢ်ကီးဘၣ်, ခီဖျိလၢပှၤလဲၤတဘူၣ်ဘၣ်. ယဆိကမိၣ်သးဘၣ်တဘၣ်ကအိၣ်ခူသူၣ်လၢ တၢ်ဒုးအကျါတတီၤတီၤအတဲတဘၣ်ဘၣ်နီၤ, လၢလီၢ်ပူၤဖျဲးတတီၤတီၤတသ့ၣ်ညါဘၣ်. အဃိသတးဒီးပမ့ၢ်ဘၣ်ကွၢ်က့ၤန့ၣ် လီၤသးကညီၤဒိၣ်မးနီၤ, ပှၤကညီသ့ၣ်တဖၣ်တၢ်အီၣ်တၢ်အီမ့ၢ်တအိၣ်ဘၣ်န့ၣ် ကလီၤသးကညီၤဆံးဒိၣ်လဲၣ်. အဃိသတးဒီးအဝဲအံၤန့ၣ် မ့ၢ်ပဒီပုၢ်ဝဲၢ်ကချ့ၣ်သ့ၣ်တဖၣ် အတၢ်တူၢ်ဘၣ်လၢဆၢကတီၢ်ခဲအံၤန့ၣ်လီၤ. အဃိသတးဒီးတနံၤညါအံၤ ကကတိၤပာ်စၢၤယဲဒၣ်ပှဲၤအံၤလီၤ. မ်တၢ်မုာ်တၢ်ခုၣ်အိၣ်ထီၣ်လၢပပှၤကလုာ် ပကလုာ်ဒူၣ်သ့ၣ်တဖၣ်အကျါ ကိးဒူၣ်ဒဲးတက့ၢ်. တၢ်ဘျုးဒိၣ်မးလီၤ.